နံၤလၢအဂ့ၤ, အဆိန့ၣ် ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မးလီၤ. ကစၢ်ယွၤအဘျုးအဖှိၣ်ဘၣ်ဒ် လၢပှဲၤထူးတီၤ လၢပဝဲသ့ၣ်တဖၣ်တုၤမုၢ်မဆါတနံၤအံၤအဃိန့ၣ် ပအိၣ်မူအိၣ်ဂဲၤဘၣ်ဒ် ပတတုၤဆူတၢ်ဟးဂီၤဒံးဘၣ်. အဒိၣ်ကတၢၢ် မုၢ်တနံၤအံၤ ဒ်ပတၢ်သ့ၣ်ဆၢဖးကတီၢ်အိၣ်ဝဲအသိး ပဟဲဘူၣ်သကိးဘါသကိးဘၣ် ကစၢ်ယွၤလၢတၢ်လီၢ်တတီၤအံၤ လၢသူၣ်လၢသးဒီးတၢ်မ့ၢ်တၢ်တီအပူၤ လၢတၢ်သဘျ့အပူၤ လၢပတၢ်အိၣ်ဆူၣ်အိၣ်ချ့ ကြၢးဝဲဘၣ်ဝဲအပူၤအဃိန့ၣ်လီၤ. ဒ်န့ၣ်အသိးယနီၢ်ကစၢ်ဒၣ်ယဲစ့ၢ်ကီး ယစံးဘျုးဘၣ်ပဝဲတၢ်အိၣ်ဖှိၣ် အခိၣ်နၢ်သ့ၣ်တဖၣ်, သရၣ်သရၣ်မုၣ်သ့ၣ်တဖၣ်, ဒီပုၢ်ဝဲၢ်သ့ၣ်တဖၣ်လၢအဟ့ၣ်ယၤတၢ်ခွဲးတၢ်ယာ်, ဒ်သိးဒီးယကစံၣ်တဲၤတဲလီၤဘၣ်ကစၢ်ယွၤအကလုၢ်ကထါ, ပကဟ့ၣ်ဂံၢ်ဟ့ၣ်ဘါလိာ်သကိးဘၣ်ပသးခီဖျိလၢကစၢ်ယွၤအကလုၢ်ကထါအဃိန့ၣ်လီၤ. မ့ၢ်တုၤပပ့းစပး ဒူၣ်ဖိထၢဖိသ့ၣ်တဖၣ်အသိးကျါန့ၣ် ယစံးသ့နီၣ်က့ၤလၢအပူၤကွံာ် ပဘါထံၣ်ကစၢ်ယွၤဒ်သိးသိး ပလဲၤက့ၤဖံးမၤ ရ့လိာ်မုာ်လိာ်လၢခရံာ်တၢ်အဲၣ်အပူၤ, အဃိန့ၣ် ယသ့ၣ်နီၣ်ထီၣ်က့ၤ ယစံးဘျုးဘၣ်သုလၢသုတူၢ်လိာ်မုာ်ပဝဲသ့ၣ်တဖၣ်အဃိန့ၣ်လီၤ. သူၣ်ခုသးခု သူၣ်ပိၢ်သးဝးလၢတၢ်ကစီၣ်လၢယကဘၣ်ဟ့ၣ်တဘျီအံၤအဃိန့ၣ်လီၤ. ဖဲမ့ၢ်ကလံာ်စီဆှံတတီၤလၢ ပဒီပုၢ်ဝဲၢ်မုၣ်ဖးဝံၤတ့ၢ်လံန့ၣ် ယကဖးကဒီးတဘျီန့ၣ်လီၤ. လၢတၢ်ကစီၣ်အဂီၢ် 2 မိၤၡ့အဆၢဒိၣ် 20 ဆၢဖိ 3 တုၤလၢ 5 ကးန့ၣ်လီၤ. အိၣ်ဒီးကစၢ်အိၣ်ဂၤတဖၣ်လၢယမဲာ်ညါတဂ့ၤ, တ့တၢ်ဂီၤတၢ်ဖီၣ်လၢနဂီၢ်တဂ့ၤ, တၢ်အိၣ်လၢမူခိၣ်မ့ၢ်ဂ့ၤ, မူခိၣ်ထးမ့ၢ်ဂ့ၤ, တၢ်အိၣ်လၢဟီၣ်ခိၣ်လာ်မ့ၢ်ဂ့ၤ, တၢ်အိၣ်လၢထံကျါလၢဟီၣ်ခိၣ်ဖီလာ်မ့ၢ်ဂ့ၤ, တ့အက့ၢ်အဂီၤလၢနဂီၢ်နီတမံၤတဂ့ၤ, ဘါအီၤတဂ့ၤ, မၤအတၢ်တဂ့ၤ. အဂ့ၢ်ဒ်အံၤ, ယဲဒၣ်ယွၤနကစၢ်အံၤ, ယမ့ၢ်ကစၢ်လၢအသးကံၢ်တၢ်, လၢအဒုးအိၣ်သကိးပၢ်တဖၣ်အတၢ်ဒဲးဘးလၢဖိတဖၣ်, တုၤလီၤလၢပှၤသးဟ့ယၤသၢစိၤတစိၤ, ဒီးလၢလွံၢ်စိၤတစိၤ. လံာ်စီဆှံတဆၢအံၤအဖီခိၣ်န့ၣ် ပကဟံးန့ၢ်သကိးနီၢ်သးအဂံၢ်အဘါခီဖျိလၢတၢ်ကစီၣ်အခိၣ်တီလၢအမ့ၢ်ဝဲ အိၣ်ဒီးကစၢ်အုၣ်ဂၤတဖၣ်လၢယမဲာ်ညါတဂ့ၤန့ၣ်လီၤ. အိၣ်ဒီးကစၢ်အုၣ်ဂၤတဖၣ်လၢယမဲာ်ညါတဂ့ၤန့ၣ်လီၤ. Do not worship any other gods. လၢတၢ်ဂ့ၢ်ခိၣ်တီတခါအံၤအဖီခိၣ်န့ၣ် ပကဟံးန့ၢ်သကိးနီၢ်သးအဂံၢ်အဘါန့ၣ်လီၤ. ဖဲပဆိကမိၣ်ကစၢ်အုၣ်ဂၤသ့ၣ်တဖၣ်န့ၣ် ဖဲလံာ်စီဆှံအလီၢ်လံၤစိၤဆၢကတီၢ် ပှၤအံၣ်စရ့လးဖိသ့ၣ်တဖၣ်အကစၢ်န့ၣ်မ့ၢ်ဝဲဒၣ် ယဟိဝၤ လၢအမ့ၢ်ဝဲယွၤန့ၣ်လီၤ. ဒ်န့ၣ်အသိးကလုာ်အဂုၤအဂၤသ့ၣ်တဖၣ်စ့ၢ်ကီး ကစၢ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဖဲပဂၤလၢ်သ့ၣ်တဖၣ် ပနၢ်ဟူလီၤ. ပဂၤလၢ်သ့ၣ်တဖၣ်န့ၣ်မ့ၢ်ဝဲဒၣ် ပှၤကနၤဂၤဖိသ့ၣ်တဖၣ်အကစၢ်ယွၤ, ဒ်န့ၣ်အသိး ကစၢ်အဲလ်သ့ၣ်တဖၣ် ပှၤပဂၤလၢ်ဖိသ့ၣ်တဖၣ်အကစၢ်ယွၤသ့ၣ်တဖၣ် အိၣ်ဝဲဒၣ်န့ၣ်လီၤ. ပှၤကလုာ်အဂုၤအဂၤသ့ၣ်တဖၣ် ဘါထီၣ်ဝဲဒၣ်ကစၢ်အုၣ်အဂၤသ့ၣ်တဖၣ်အကတီၢ်န့ၣ် ကစၢ်ယွၤတဲ ပှၤအံၣ်စရ့လးဖိသ့ၣ်တဖၣ် မ်တဘါကစၢ်အဂၤသ့ၣ်တဖၣ်န့ၣ်တဂ့ၤ, ဘါထဲယၤတဂၤဧိၤ, ယသးကံၢ်သ့န့ၣ် လံာ်စီဆှံပာ်ဖျါဝဲဒၣ်လီၤလီၤဆီဆီန့ၣ်လီၤ. ပကထံၣ်ဘၣ်ဖဲ တၢ်မၤလိအထံၣ် 10, 1 ဒီး 2 န့ၣ် အိၣ်ဒီးကစၢ်အုၣ်ဂၤတဖၣ်လၢယမဲာ်ညါတဂ့ၤ, တၢ်အံၤန့ၣ် တၢ်မၤလိအထံၣ် 10 အကျါ တၢတဘီ ခံဘီတဘီန့ၣ် တ့တၢ်ဂီၤတၢ်ဖီၣ်လၢနဂီၢ်ဒီးဘါအီၤတဂ့ၤ. ပကစၢ်ယွၤလၢပတ့ဝဲတဂၤန့ၣ် ပကဘါကစၢ်အုၣ်ဂၤသ့ၣ်တဖၣ်, ပကမၤကစၢ်ယွၤ ဒီးပကဘါအီၤန့ၣ် အဝဲတအဲၣ်ဝဲဒၣ်ဘၣ်, တသးအိၣ်ဝဲဒၣ်ဘၣ်, အသးကံၢ်န့ၣ် လံာ်စီဆှံတဆၢအံၤ ဒုးသ့ၣ်နီၣ်ထီၣ်က့ၤပဝဲနၤယၤန့ၣ်လီၤ. မုၢ်မဆါတနံၤအံၤ ပကစိာ်မူစိာ်ဂဲၤ ခရံာ်ဖိအတၢ်အိၣ်မူအိၣ်ဂဲၤအဂီၢ်န့ၣ် ယအဲၣ်ဒိးပာ်ဖျါထီၣ်ကစၢ်ယဲၢ်ကလုာ်, ကစၢ်ယဲၢ်ကလုာ်လၢပကဆိကမိၣ်က့ၤ ပကပာ်သူၣ်ပာ်သးက့ၤန့ၣ်လီၤ. မ်ပသု တမ့ၢ်ပှၤခရံာ်ဖိသ့ၣ်တဖၣ်လၢအဘါကစၢ်အုၣ်ဂၤတဖၣ်လၢကစၢ်ယွၤအမဲာ်ညါတဂ့ၤအဂီၢ်န့ၣ်လီၤ. တၢတမံၤကစၢ်န့ၣ်မ့ၢ်ဝဲဒၣ် တူၢ်စ့ကစၢ်န့ၣ်လီၤ. တၢတမံၤကစၢ်န့ၣ်မ့ၢ်ဝဲဒၣ် တူၢ်စ့ကစၢ်န့ၣ်လီၤ. ပကထံၣ်ဘၣ်ဖဲ မးသဲအဆၢဒိၣ် 6 အဆၢဖိ 24 န့ၣ် ကစၢ်ယ့ၣ်ၡူးခရံာ်စံးဘၣ်အပျဲၢ်အဘီၣ်သ့ၣ်တဖၣ်, မးသဲအဆၢဒိၣ် 6 အဆၢဖိ 24 န့ၣ် ကစၢ်ယ့ၣ်ၡူးခရံာ်တဲဝဲဒ်အံၤ, ကစၢ်ခံဂၤအတၢ်မၤန့ၣ် ပှၤမၤတသ့ဘၣ်နီတဂၤဘၣ်. အဂ့ၢ်ဒ်အံၤ, ကသးဟ့အဝဲတဂၤ, ဒီးကအဲၣ်အဝဲတဂၤလီၤ. မ့တမ့ၢ်ဘၣ်ဒီး ကဘျုးအသးလၢအဝဲတဂၤ, ဒီးကမၤတရီတပါအဝဲတဂၤလီၤ. ယွၤအတၢ်မၤ ဒီးမိၢ်အတၢ်မၤန့ၣ် သုမၤတသ့ဘၣ်. လံာ်စီဆှံတဆၢအံၤအပူၤ ပကထံၣ်ဘၣ် ကစၢ်ယ့ၣ်ၡူးခရံာ်တဲန့ၣ် ကစၢ်ယွၤအတၢ်မၤ ဒီးမိၢ်အတၢ်မၤ, မိၢ်အတၢ်မၤ အခီပညီအဲၣ်ဒိးတဲဝဲန့ၣ် ဟီၣ်ခိၣ်တၢ်ထူးတၢ်တီၤသ့ၣ်တဖၣ်အတၢ်မၤ, လၢတခီန့ၣ်စ့ၢ်ကီး ပမၤကစၢ်ယွၤတၢ်မၤ, လၢတခီန့ၣ်စ့ၢ်ကီး ပအိၣ်မူဒၣ်လၢဟီၣ်ခိၣ်တၢ်ထူးတၢ်တီၤသ့ၣ်တဖၣ်အဂီၢ်, ကျိၣ်စ့သ့ၣ်တဖၣ်အဂီၢ်, ဒ်န့ၣ်န့ၣ် ပှၤကညီမၤတသ့ဘၣ်, သုမၤတသ့ဘၣ်န့ၣ် လံာ်စီဆှံတဆၢအံၤ တဲဖျါဝဲဒၣ်န့ၣ်လီၤ. ပဝဲ ပအိၣ်မူလၢဟီၣ်ခိၣ်ချၢတဘ့ၣ်အံၤ ပဝဲကိးဒံနီၢ်ဂၤဒဲး ပလိၣ်ဘၣ်ကျိၣ်စ့လီၤ. ကျိၣ်စ့ ပကန့ၢ်အဂီၢ်န့ၣ် ပဘၣ်ဖံးတၢ်မၤတၢ်လီၤ. အလီၢ်အိၣ်သပှၢ်တၢၢ်လီၤ. ဒ်သိးဒီးပကအီၣ်ဘၣ်အီဘၣ်, ကူဘၣ်သိးဘၣ်, အိၣ်ဘၣ်ဆိးဘၣ်အဂီၢ်, တၢ်အိၣ်ဆူၣ်အိၣ်ချ့ကဘၣ်လီၢ်ဘၣ်စးအဂီၢ်, တၢ်ကူၣ်ဘၣ်ကူၣ်သ့ကဘၣ်လီၢ်ဘၣ်စးအဂီၢ်, ပဖိမုၣ်ဖိခွါဖိလံၤသ့ၣ်တဖၣ်ခါဆူညါ အတၢ်ဒိၣ်ထီၣ်လဲၤထီၣ်, လဲၤထီၣ်လဲၤထီၣ်အဂီၢ်န့ၣ် ကျိၣ်စ့န့ၣ် ပကဘၣ်ဃုသပှၢ်ကတၢၢ်လီၤ. ဘၣ်ဆၣ်သနာ်က့ဒီး ကစၢ်ယ့ၣ်ၡူးခရံာ်အတၢ်ကတိၤတဖျၢၣ်အံၤ ဒုးသ့ၣ်နီၣ်ထီၣ်က့ၤပဝဲနၤယၤလၢ ပပဃု ပကျဲးစၢးဃုတၢ်ကျိၣ်စ့အကတီၢ်န့ၣ် မ်ပသုတမ့ၢ်ပှၤသ့ၣ်တဖၣ်လၢအဘါထီၣ်ကျိၣ်စ့သ့ၣ်တဖၣ်န့ၣ်တဂ့ၤ. အခီပညီန့ၣ် မ်ပသုတအိၣ်မူ မၤဖံးတၢ်မၤတၢ်ထဲလၢပကန့ၢ်ကျိၣ်စ့အဂီၢ်တဂ့ၤ. ပတၢ်အိၣ်မူအတၢ်ပညိၣ်အထီကတၢၢ်န့ၣ် ကမ့ၢ်လၢ ကန့ၢ်ဒၣ်ထဲကျိၣ်စ့အဂီၢ်, မ်သုတကဲထီၣ်ဒ်န့ၣ်တဂ့ၤန့ၣ် လံာ်စီဆှံတဆၢအံၤ ဒုးသ့ၣ်နီၣ်ထီၣ်က့ၤနၤယၤလီၤ. ပဝဲသ့ၣ်တဖၣ် ပဘၣ်ကျဲးစၢးဃုကျိၣ်စ့လၢ တၢ်ကဘၣ်လီၢ်ဘၣ်စးအဂီၢ်, ပကဟ့ၣ် ပဟ့ၣ်မၤဘူၣ်မၤတီၢ်တၢ်ကသ့အဂီၢ်, တၢ်အီၣ်တၢ်အီတၢ်ကူတၢ်သိးအဂီၢ်အကတီၢ်န့ၣ် ပကဘၣ်နၢ်ပၢၢ်လၢ ကျိၣ်စ့တဘၣ်မ့ၢ်ပကစၢ်ဘၣ်. ကျိၣ်စ့တဘၣ်မ့ၢ်တၢ်အရ့ဒိၣ်ကတၢၢ်, ပပာ်ကဲအဒိၣ်ကတၢၢ်, ပပာ်အီၤဒ်ကစၢ်တဂၤအသိး, ပဘါထီၣ်အီၤဒ်ကစၢ်တဂၤအသိးန့ၣ် မ်သုတကဲထီၣ်ဘၣ်တဂ့ၤန့ၣ် လံာ်စီဆှံတဆၢအံၤ ဒုးသ့ၣ်နီၣ်ထီၣ်က့ၤပဝဲနၤယၤလၢပဖံးတၢ်မၤတၢ်လၢ ပကန့ၢ်ကျိၣ်စ့အဂီၢ်စ့ၢ်ကီးလီၤ. 1 တံၤမသ့း အဆၢဒိၣ် 6 အဆၢဖိ 10 န့ၣ် တဲဝဲဒၣ်ဒ်အံၤ, ပှၤအါဂၤန့ၣ်လၢကန့ၢ်ကျိၣ်စ့အဂီၢ်န့ၣ် ဆဲးဖျိးအသးလၢတၢ်ကိၢ်တၢ်ဂီၤအါမံၤလီၤ. ပှၤအါဒံအါဂၤန့ၣ် ဂုာ်ကျဲးစၢးဃုကျိၣ်စ့ဒီး တၢ်ကိၢ်တၢ်ဂီၤသ့ၣ်တဖၣ်အါမး, တၢ်ကိၢ်တၢ်ဂီၤသ့ၣ်တဖၣ်အါမး. ဒ်န့ၣ်အသိး ပမ့ၢ်ကွၢ်လၢ 1 တံၤမသ့း အဆၢဒိၣ် 6 အဆၢဖိ 10 န့ၣ်, 1 တံၤမသ့း အဆၢဒိၣ် 6 အဆၢဖိ 10 န့ၣ် လံာ်စီဆှံတဲဝဲဒၣ်ဒ်အံၤ, အဂ့ၢ်ဒ်အံၤ, တၢ်အဲၣ်စ့န့ၣ် မ့ၢ်တၢ်အၢတၢ်သီခဲလၢာ်အဂ့ၢ်လီၤ. အဝဲန့ၣ် ပှၤတနီၤဆၢန့ၢ်ဘၣ်သတးဒီးဃၣ်အသးလၢတၢ်နာ်, ဒီးဆဲးဖျိးအသးလၢတၢ်ကိၢ်တၢ်ဂီၤအါမံၤလီၤ. န့ၣ်လံာ်စီဆှံပာ်ဖျါဝဲဒၣ်န့ၣ်လီၤ. အဃိသတးဒီး ပဝဲခရံာ်ဖိသ့ၣ်တဖၣ်, ပဝဲယွၤဖိယွၤလူၤသ့ၣ်တဖၣ်လၢ ပအိၣ်မူစိၤဆၢကတီၢ်, ပဖဲပဂုာ်ကျဲးစၢးဖံးတၢ်မၤတၢ်လၢ ကျိၣ်စ့ကနုာ်အဂီၢ်, ကျိၣ်စ့ကဟဲနုာ်အဂီၢ်, ပသုးတၢ်ကျဲၤတၢ်လၢဟီၣ်ခိၣ်တၢ်လၢာ်ဘူၣ်လၢာ်စ့သ့ၣ်တဖၣ်ကသ့အဂီၢ်, ပကန့ၢ်ဘၣ်တၢ် ပမၤဘူၣ်မၤတီၢ်တၢ်ကသ့အဂီၢ်, ပကျဲးစၢးဃုကျိၣ်စ့ဖံးတၢ်မၤတၢ်အကတီၢ်န့ၣ် ပကြၢးပာ်သူၣ်ပာ်သး, ပတဘၣ်မ့ၢ်ပှၤသ့ၣ်တဖၣ်လၢ အဘူၣ်ထီၣ်ဘါထီၣ်ကျိၣ်စ့ဘၣ်, အပာ်ကျိၣ်စ့လၢနီၣ်ဂံၢ်တၢလီၤ, အရ့ဒိၣ်ကတၢၢ်လီၤ, အကါဒိၣ်ကတၢၢ်လီၤန့ၣ် မ်သုတမ့ၢ်တဂ့ၤ. ဖဲပဃုကျိၣ်စ့အကတီၢ်န့ၣ် ပကအိၣ်ဒီးတၢ်အဲၣ်ယွၤပျံၤယွၤ, တၢ်သန့ၤသးလၢယွၤ, တၢ်အဲၣ်ဘၣ်ပဒီပုၢ်ဒီဝဲၢ်သ့ၣ်တဖၣ်န့ၣ် မ်ပကအိၣ်မူတၢ်အိၣ်မူဒ်န့ၣ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါစ့ၢ်ကီးလီၤ. လၢလံာ်စီဆှံပူၤပထံၣ်ဘၣ်အါဂၤလီၤ. သးလီကျိၣ်စ့အဃိန့ၣ် စီၤယူဒၤအံၣ်စကၤရံအိး ဆါအီၣ်ကွံာ်ဘၣ်ကစၢ်ယ့ၣ်ၡူးခရံာ် လၢစ့ 30, စီၤယိၤသးအဒီပုၢ်ဝဲၢ်သ့ၣ်တဖၣ် ဆါလီၤအီၤ စီၤယိၤသးအဖိလၢ 20 ဒီးတၢ်ဒ်န့ၣ်သ့ၣ်တဖၣ် ပကထံၣ်ဘၣ်လၢ လံာ်စီဆှံအပူၤဖျိဖျိဖျါဖျါလီၤ. ပဝဲ ပှၤကညီသ့ၣ်တဖၣ်အတၢ်လဲၤခီဖျိပခိၣ်ပဃၢၤန့ၣ် ပကထံၣ်ဘၣ်စ့ၢ်ကီးလီၤ. တနီၤပဝဲဒီပုၢ်ဝဲၢ် ဒ်ဖိသကိးဖိသ့ၣ်တဖၣ် အဲၣ်ဒိးကျိၣ်စ့ အါအါဂီၢ်ဂီၢ် အသးဆၢဒၣ်ထဲကမၤန့ၢ်ကျိၣ်စ့အဃိန့ၣ် အတၢ်အိၣ်မူသ့ၣ်တဖၣ် တုၤဆူတၢ်ဟးဂူာ်ဟးဂီၤတၢ်တဂ့ၤတဘၣ်သ့ၣ်တဖၣ်စ့ၢ်ကီး အိၣ်ဝဲဒၣ်လၢပခိၣ်ပဃၢၤစ့ၢ်ကီးန့ၣ်လီၤ. အဃိသတးဒီး တၢ်တမံၤ ကျိၣ်စ့ မ်သုတကဲထီၣ်ပတၢ်အိၣ်မူကစၢ်တဂ့ၤ, ပကဟါဆှဲးစ့ၢ်ကီးန့ၣ်တက့ၢ်. ခံမံၤတမံၤန့ၣ်မ့ၢ်ဝဲဒၣ် ဟၢဖၢကစၢ်လီၤ. ဟၢဖၢကစၢ်လီၤ. ပဝဲ ပှၤကညီဖိသ့ၣ်တဖၣ် ဖဲတုၤကီၢ်ယဲၢ်စ့ၣ်အပူၤန့ၣ် ပထံၣ်ဘၣ်လီၤ. ပထံၣ်ဘၣ်လၢ ပဟးအိၣ်သကိးလၢဟံၣ်ဃီမ့ၢ်ဂ့ၤ, ပထံၣ်လၢ live ပူၤမ့ၢ်ဂ့ၤ, အဝဲသ့ၣ်အီၣ်ကုၢ်အီပှဲၤ live လီၤဝဲတၢ်အီၣ်တၢ်အီသ့ၣ်တဖၣ်, အီၣ်တၢ်အီတၢ်, အီၣ်ဝဲအါအါ, အီၣ်ဝဲကၢ်ကၢ်လီၤ. အဝဲသ့ၣ်တဖၣ်သူၣ်ခုသးခုဝဲန့ၣ် ပကထံၣ်ဘၣ်လီၤ. တၢ်အံၤန့ၣ် ကစၢ်ယွၤအဘျုးအဖှိၣ်ဖးဒိၣ်တခါလီၤ. တၢ်အီၣ်ကုၢ်အီပှဲၤအိၣ်, တၢ်ပှဲၤလုာ်ကွံာ်သ့ၣ်တဖၣ် အိၣ်ဒီးပအီၣ်အီဘၣ်ဒ်န့ၣ်လီၤ. ကစၢ်ယွၤအဘျုးအဖှိၣ်ဖးဒိၣ်လီၤ. ဖဲန့ၣ်ကတီၢ်န့ၣ် ပကြၢးပာ်သူၣ်ပာ်သးတမံၤန့ၣ် တၢ်အီၣ်တၢ်အီ ပဟၢဖၢအတၢ်လၢထီၣ်ပှဲၤထီၣ် မ်သုတကဲထီၣ်ဘၣ်ပကစၢ်တဂ့ၤန့ၣ် ပကြၢးပာ်သူၣ်ပာ်သးစ့ၢ်ကီးန့ၣ်လီၤ. ပကထံၣ်ဘၣ်ဖဲ ဖံလံးပံးအဆၢဒိၣ် 3 အဆၢဖိ 18 တုၤလၢ 19 န့ၣ်, ဖံလံးပံးအဆၢဒိၣ် 3 အဆၢဖိ 18 တုၤလၢ 19 န့ၣ်, အဂ့ၢ်ဒ်အံၤ, ပှၤအါဂၤလဲၤတၢ်ဒ်ယစံးဘၣ်သုအါဘျီအသိး, ဒီးယမဲာ်ထံလီၤ. ဒီးယစံးဘၣ်သုခဲကနံၣ်အံၤစ့ၢ်ကီး လၢအမ့ၢ်ခရံာ်အထူၣ်စုညါအဒုၣ်အဒါလီၤ. အဝဲသ့ၣ်အကတၢၢ်န့ၣ်မ့ၢ်တၢ်ဟးဂီၤ, အကစၢ်န့ၣ်မ့ၢ်အဟၢဖၢ, ဒီးတၢ်လၢအဂ့ၤမဲာ်ဆှးဝဲန့ၣ် ပာ်ဝဲလၢအလၤကပီၤအသးအိၣ်ဟီၣ်ခိၣ်အတၢ်လီၤ. ဖဲလံာ်စီဆှံတဆၢအပူၤန့ၣ် စီၤပီလူးတဲပှၤတကလုာ်ဖဲန့ၣ်စိၤဆၢကတီၢ်, အဝဲသ့ၣ်အတၢ်အိၣ်မူ အတၢ်တိာ်န့ၣ်လၢကမူဒီးကအီၣ်အဂီၢ်လီၤ. ကမူဒီးကအီၣ်ဝဲဒၣ် ဝံၤဝံၤဘဲဘဲ, ဘဲဘဲဆၢဆၢ, ဝံၤဒီး တနံၤတနံၤအိၣ်မူအိၣ်ပျီၣ်လီၤအသး, အီၣ်မူအီပျီၣ်လီၤအသး, အကတၢၢ်န့ၣ် တုၤတၢ်သံန့ၣ် ကမၤဝဲလၢတၢ်အီၣ်တၢ်အီ, တၢ်မုၢ်လၢ်အဟၢဖၢ, အဝဲအသ့ၣ်ဆၢအီၣ်ဝဲန့ၣ် ကအီၣ်ဝဲ, ကအိၣ်မူတသီတသီဒ်န့ၣ် အတၢ်အိၣ်မူအတၢ်ပညိၣ်န့ၣ် အိၣ်ဒၣ်ဝဲန့ၣ်လီၤ. တနံၤတနံၤကအီၣ်အဂီၢ်, ဒီးအကတၢၢ်န့ၣ်ကသံလီၤ. ပှၤဒ်န့ၣ်တကလုာ် အိၣ်ဖဲစီၤပီလူး စိာ်တၢ်သးခုကစီၣ်အဆၢကတီၢ်န့ၣ်လီၤ. တၢ်အံၤတမံၤ ပဝဲနၤယၤသ့ၣ်တဖၣ် ပကြၢးပာ်သူၣ်ပာ်သးစ့ၢ်ကီးန့ၣ်လီၤ. ပအိၣ်မူလၢဟီၣ်ခိၣ်ချၢအံၤန့ၣ် ကစၢ်ယွၤပာ်မူပှၤန့ၣ် တမ့ၢ်ထဲလၢပကအီၣ်အီ, ဒီးကလၢကွံာ်တသီတသီ, ဒီးပတၢ်အိၣ်မူကတၢၢ်ဘၣ်. ကစၢ်ယွၤပာ်မူပှၤန့ၣ် အတၢ်ဒိအိၣ် လၢပကမၤဂ့ၤပဟံၣ်ဖိဃီဖိ, ပကမၤဂ့ၤပခိၣ်ပဃၢၤ, ပကမၤဂ့ၤပတၢ်အိၣ်ဖှိၣ်, ပကမၤ ပကကဲထီၣ်တၢ်ကပီၤလၢ ကဲထီၣ်တၢ်ကပီၤလၢပှၤဂၤအဂီၢ်န့ၣ် ကစၢ်ယွၤအတၢ်ဒိသ့ၣ်တဖၣ်အိၣ်အါမးလၢ ပတၢ်အိၣ်မူအပူၤန့ၣ်လီၤ. တၢ်သ့ၣ်တဖၣ်အံၤ ပကြၢးဆိကမိၣ်က့ၤထံထံစ့ၢ်ကီးန့ၣ်လီၤ. တနီၤစံးလၢ ပမ့ၢ်မၤတၢ်မၤပကအီၣ်ဘၣ်လီၤ. ကစၢ်ယွၤတဒုးအီၣ်ပှၤ, တဒုးအီၣ်ပှၤဘၣ်. ကျဲးစၢးဒၣ်လၢကအီၣ်အဂီၢ်လီၤ. တအိၣ်မူန့ၣ်ဒၣ်လၢမၤဒၣ်လၢအီၣ်အီအဂီၢ်လီၤ. ဒ်န့ၣ်သ့ၣ်တဖၣ်န့ၣ် ပဝဲသ့ၣ်တဖၣ် ပကျဲးစၢး ဟးဆှဲးစ့ၢ်ကီးန့ၣ်လီၤ. ပကထံၣ်ဘၣ်လၢ လံာ်စီဆှံပူၤ ပှၤကဲဒိၣ်တဂၤ ဖဲလူၤကၣ်အဆၢဒိၣ် 12 ဆၢဖိ 19 တုၤလၢ 21 န့ၣ် အဝဲအတၢ်အိၣ်မူန့ၣ် ကျဲးစၢးပာ်ဖှိၣ်ပာ်ထံဝဲ ကျိၣ်စ့သ့ၣ်တဖၣ် တၢ်ထူးတၢ်တီၤသ့ၣ်တဖၣ် အဝဲအိၣ်ဒီး တၢ်ပာ်ဖှိၣ်ဘူးအဃိအလီၢ်သ့ၣ်တဖၣ် လၢလၢပှဲၤပှဲၤလီၤ. တဲလီၤအသးလၢယသးအိၣ် အီကူအီပှဲၤလီၤ. ခဲအံၤတၢ်ပာ်ဖှိၣ်ပာ်ထံဝံၤခဲလၢာ်လံ. ဖဲန့ၣ်အနၤန့ၣ် ကစၢ်ယ့ၣ်ၡူးခရံာ် အတၢ်ကတိၤဒိပူၤန့ၣ် ပကထံၣ်ဘၣ် ဖဲန့ၣ်အနၤန့ၣ် ကစၢ်ယ့ၣ်ၡူး ကစၢ်ယွၤ ဂုာ်ဟံးန့ၢ်က့ၤအသးသမူလီၤ. တၢ်လၢအဝဲပာ်ဖှိၣ်ပာ်ထံလၢ ကဆၢလၢကအီၣ်အီဝဲခဲလၢာ်န့ၣ် က ကဲထီၣ်တၢ်ကလီကလီ, အိၣ်တ့ၢ်ဝဲလၢ တအိၣ်တ့ၢ်လၢတကဲဘျုးလၢအဝဲအဂီၢ်ဘၣ်န့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးဒီး ပဝဲ ပှၤကညီဖိသ့ၣ်တဖၣ် ပဝဲဒီပုၢ်ဝဲၢ်လၢပအဲၣ်ဘၣ်သ့ၣ်တဖၣ် ပကျဲးစၢး ပကြၢးပာ်သူၣ်ပာ်သး ကစၢ်တမံၤအံၤစ့ၢ်ကီးန့ၣ်လီၤ. ပတၢ်အိၣ်မူ တၢ်အီၣ်တၢ်အီ သ့ၣ်တဖၣ်ပအီၣ်အီန့ၣ် မ်ကမ့ၢ်ဒၣ်ထဲလၢ ပကကဲထီၣ်ဂံၢ်ဘါတၢ်အိၣ်ဆူၣ်အိၣ်ချ့ဒီး ပကမူလၢယွၤအဂီၢ်စ့ၢ်ကီးန့ၣ်တက့ၢ်. တၢ်အီၣ်တၢ်အီ ပကအီၣ်အဂီၢ်လီၤ ပကအီအဂီၢ်လီၤ တၢ်သ့ၣ်တဖၣ်အံၤ မ်သုတမ့ၢ်ဝဲ ဒ်ကစၢ်တဂၤအသိးန့ၣ်တဂ့ၤန့ၣ် ယအဲၣ်ဒိးဟ့ၣ်ဂံၢ်ဘါစ့ၢ်ကီးလီၤ. ဒီးသၢမံၤတမံၤကစၢ်န့ၣ်မ့ၢ်ဝဲဒၣ် ကစၢ်လၢအမၤနၢၤပတၢ်အိၣ်မူန့ၣ်လီၤ. ကစၢ်လၢအမၤနၢၤပတၢ်အိၣ်မူန့ၣ်လီၤ. ပကထံၣ်ဘၣ်ဖဲ 2 ပ့းတရူး, 2 ပ့းတရူးအဆၢဒိၣ် 2 အဆၢဖိ 19 လီၤ. 2 ပ့းတရူးအဆၢဒိၣ် 19 အဆၢဖိ, 2 ပ့းတရူးအဆၢဒိၣ် 2 အဆၢဖိ 19 န့ၣ် တဲဝဲဒၣ်ဒ်အံၤ, စံးပာ်အီၤလၢတၢ်ထူၣ်ဖျဲးအဖၢမုၢ်ဒီး အကစၢ်ဒၣ်ဝဲ မ့ၢ်တၢ်အုၣ်သံကျၢ်သံအကုၢ်အပှၤလီၤ. အဂ့ၢ်ဒ်အံၤ, ပှၤမ့ၢ်ဘၣ်တၢ်မၤနၢၤအီၤလၢတၢ်တမံၤမံၤဒီး မ့ၢ်အဒိၣ်မၢကုၢ်အသးလၢအီလီၤ. လံာ်စီဆှံတဆၢအံၤ ဒုးသ့ၣ်နီၣ်ထီၣ်က့ၤပဝဲနၤယၤလၢ ကစၢ်ယ့ၣ်ၡူးခရံာ် မၤထူၣ်ဖျဲးက့ၤပဝဲနၤယၤလၢ တၢ်အုၣ်သံကျၢ်သံ တၢ်ဒဲးဘးအကုၢ်အပှၤလံ. ဘၣ်ဆၣ်သနာ်က့ဒီး ပဝဲ ဖဲန့ၣ်စိၤဆၢကတီၢ်ပှၤခရံာ်ဖိတနီၤန့ၣ် တၢ်လၢအမၤနၢၤအဝဲသ့ၣ်အတၢ်အိၣ်မူအိၣ်, ပဝဲပှၤကညီန့ၣ် တၢ်လၢအမၤနၢၤပဝဲတခါခါန့ၣ် ကဲထီၣ်က့ၤဝဲဒၣ်ပကစၢ်လီၤ. လံာ်စီဆှံတဆၢတဲဝဲဒၣ် ပှၤမ့ၢ်ဘၣ်တၢ်မၤနၢၤအီၤလၢတၢ်တမံၤမံၤဒီး မ့ၢ်အဒိၣ်မၢကုၢ်အသးလၢအီလီၤ. ပတၢ်အိၣ်မူ တၢ်လၢအမၤနၢၤပှၤတခါခါမ့ၢ်အိၣ်န့ၣ် တၢ်အံၤန့ၣ်ကဲထီၣ်ပကစၢ်သ့ဝဲန့ၣ် လံာ်စီဆှံတဆၢအံၤ ဒုးသ့ၣ်နီၣ်ထီၣ်က့ၤပဝဲနၤယၤလီၤ. တနီၤပဝဲခ့ခါဆၢကတီၢ်တၢ်လဲၤထီၣ်လဲၤထီအသိးန့ၣ် game သ့ၣ်တဖၣ်, ဖိဒံဖိသၣ်သ့ၣ်တဖၣ် တၢ်လိာ်ကွဲ game မၤနၢၤပှၤလီၤ. မၤနၢၤပဖိဒံဖိသၣ်သ့ၣ်တဖၣ်လီၤ. တၢ်အိၣ်ဆူၣ်အိၣ်ချ့ကဘၣ်လီၢ်ဘၣ်စးအဂီၢ်, တၢ်အီၣ်တၢ်အီကအီၣ်လၢအဆၢကတီၢ်အဂီၢ်, အီၣ်အီတသ့လၢၤဘၣ်. ဒ်န့ၣ်သ့ၣ်တဖၣ် ပကထံၣ်ဘၣ် တနီၤလၢပသူ social media သ့ၣ်တဖၣ်, Facebook သ့ၣ်တဖၣ် ကဲထီၣ်မၤနၢၤက့ၤ တမ့ၢ်လၢပစူးကါအဝဲသ့ၣ်လၢၤဘၣ်. အဝဲ social media သ့ၣ်တဖၣ် game သ့ၣ်တဖၣ်န့ၣ် စူးကါပှၤန့ၣ် ပကဲက့ၤအဝဲသ့ၣ်အကုၢ်, အဝဲသ့ၣ်ကဲထီၣ်ဒ်ပကစၢ်သ့ၣ်တဖၣ်န့ၣ် ပကထံၣ်ဘၣ်လၢပခ့ခါဆၢကတီၢ်တၢ်လဲၤထီၣ်လဲၤထီအပူၤန့ၣ်လီၤ. ပဝဲဒီပုၢ်ဝဲၢ်တနီၤနီၤ တၢ်လၢ တဂ့ၤတကြၢးတဘၣ်သ့ၣ်တဖၣ်, တၢ်မူၤတၢ်ဘှီးသ့ၣ်တဖၣ်, လုၢ်လၢ်သကဲးပဝးလၢအတဂ့ၤသ့ၣ်တဖၣ်, မၤနၢၤပှၤ, မၤနၢၤပှၤ, ဒီးပကဲက့ၤဒ်သိးအဝဲသ့ၣ်အကုၢ်, ကဲထီၣ်အဝဲသ့ၣ်ကဲထီၣ်ဒ်သိးပတၢ်အိၣ်မူအကစၢ်, ပထူၣ်ဖျဲးလၢအဝဲသ့ၣ်အတၢ်စၢဃာ်တသ့ဘၣ်, ပထူၣ်ဖျဲးလၢအဝဲသ့ၣ်, ပစူးကါအဝဲသ့ၣ်တသ့လၢၤဘၣ်, ကျဲအဂ့ၢ်အဂီၢ်န့ၣ် ပစူးကါတသ့လၢၤဘၣ်, ပတၢ်အိၣ်မူလီၤထွံလီၤယွၤဟးဂီၤလၢ ပလုၢ်လၢ်သကဲးပဝးသ့ၣ်တဖၣ်လၢ အမၤနၢၤပှၤ, တၢ်ပီးတၢ်လီသ့ၣ်တဖၣ်လၢအမၤနၢၤပှၤ, social media သ့ၣ်တဖၣ်, တၢ်ခ့ခါတၢ်လဲၤထီၣ်လဲၤထီသ့ၣ်တဖၣ်လၢအမၤနၢၤပှၤသ့ၣ်တဖၣ်အဃိန့ၣ်, မၤသးဒ်သိးပဘါထီၣ်က့ၤတၢ်သ့ၣ်တဖၣ်န့ၣ် ပကြၢးဟးဆှဲးစ့ၢ်ကီးန့ၣ်လီၤ. ပကြၢးဟးဆှဲးစ့ၢ်ကီးန့ၣ်လီၤ. အဃိသတးဒီးပဝဲဒီပုၢ်ဝဲၢ်သ့ၣ်တဖၣ် လၢခံ ကစၢ်တခါန့ၣ်မ့ၢ်ဝဲဒၣ် ကစၢ်လၢပှၤကညီတ့ဝဲလီၤ. ကစၢ်လၢပှၤကညီတ့ဝဲလီၤ. ပကထံၣ်ဘၣ်ဖဲ ယၡါယၤအဆၢဒိၣ် 44 အဆၢဖိ 15, 16, 17 န့ၣ် လံာ်စီဆှံတဲဝဲဒၣ် ပှၤတဂၤန့ၣ် ဟံးန့ၢ်ဝဲသ့ၣ်တကူလၢ်, သ့ၣ်တကူလၢ်, သ့ၣ်တကူလၢ်အကျါန့ၣ် အခီၣ်ထံးတကူလၢ်အပူၤန့ၣ် ကူၣ်ဝဲဒီး ကဲထီၣ်ဝဲဒၣ် မၤသးဒ်သိး သ့ၣ်မုၣ်ဒီးစူၣ်ဝဲ, စူၣ်မ့ၣ်အူ, ဒီးအတကူန့ၣ်လီၤ ဟံးန့ၢ်ဝဲဒီး တဒ့ဖိန့ၣ် မၤဝဲမနုၤလဲၣ်န့ၣ် ကဃိအီၤကိၣ်န့ၣ်မၤဝဲ, ဒီးလၢခံအကူလၢ်အိၣ်တ့ၢ်တက့ဖိန့ၣ် ဟံးန့ၢ်ဝဲဒီးတ့တၢ်ဂီၤတၢ်ဖီၣ်, ဒီးဘါဝဲန့ၣ် လံာ်စီဆှံပာ်ဖျါဝဲဒၣ်န့ၣ်လီၤ. တၢ်အံၤန့ၣ်ဖဲ ဝံယၡါယၤစိၤဆၢကတီၢ် ပှၤ ပှၤကညီသ့ၣ်တဖၣ် အဝဲသ့ၣ်တဖၣ်အတၢ်ဘူၣ်ထီၣ်ဘါထီၣ်အန့ဆၢၣ်လီၤ. တၢ်လၢအဝဲသ့ၣ်မၤလၢအစုန့ၣ် ထံၣ်ဘါက့ၤဝဲန့ၣ် အဝဲသ့ၣ်စိၤဆၢကတီၢ်န့ၣ် အိၣ်ဝဲလီၤ. ပဝဲခရံာ်ဖိသ့ၣ်တဖၣ်ဒုး ပတဲလီၤပသးလၢအါတက့ၢ် ပတဘါတၢ်ဂီၤသ့ၣ်တဖၣ်လၢပတ့လၢပစုဘၣ်. နာ်သက့ဒီး ခဲအံၤစိၤဆၢကတီၢ် ပှၤကညီတ့တၢ်သ့ၣ်တဖၣ်အါမးလီၤ. ဘၣ်တဘျီဘျီ ပမ့ၢ်ပှၤသ့ၣ်တဖၣ်လၢအတ့ အဘါ တၢ်လၢပှၤကညီတ့ဝဲသ့ၣ်တဖၣ်န့ၣ် ပကထံၣ်ဘၣ်လီၤ. တနီၤ ပဝဲဒီပုၢ်ဝဲၢ်သ့ၣ်တဖၣ် ကါ ကါမးကါလီၤ. ကါ ပကတဲလၢခံခါကျိာ်န့ၣ် crazy ကါတမံၤဟဲထီၣ် အဲၣ်ဒိးပှ့ၤ, တနီၤန့ၣ် phone တခါဟဲထီၣ် အဲၣ်ဒိးပှ့ၤသ့ၣ်တဖၣ်အိၣ်, တနီၤန့ၣ်တၢၢ်လီၤ, ကဘီထီၣ်တၢၢ်ဒ်အံၤဒ်အံၤ, တၢ်လၢပဝဲပှၤကညီသ့ၣ်တဖၣ် ပတ့လီၤဝဲန့ၣ် မၤသးဒ်သိးတၢ်န့ၣ်အရ့အဒိၣ်ကတၢၢ်လၢပတၢ်အိၣ်မူအဂီၢ်လီၤ. ကစၢ်ယွၤတ့လီၤပာ်လီၤ ပဝဲသ့ၣ်တဖၣ် ပတၢ်ပညိၣ်အိၣ်ဒ်လဲၣ်န့ၣ် တဘျီတခီၣ်န့ၣ် ပသးပ့ၤနီၣ်ဘၣ် တၢ်သ့ၣ်တဖၣ်အံၤ ကဲထီၣ် ပတၢ်အိၣ်မူကဲထီၣ်ဒ် ပဘါက့ၤတၢ်လၢပှၤကညီတ့လီၤပာ်လီၤဝဲသ့ၣ်တဖၣ်န့ၣ် အိၣ်သ့ဝဲလၢပဝဲနၤယၤပတၢ်အိၣ်မူန့ၣ်လီၤ. ခဲအံၤ ဟီၣ်ခိၣ်တၢ်လဲၤထီၣ်လဲၤထီသ့ၣ်တဖၣ် တၢ်ကူၣ်ဘၣ်ကူၣ်သ့သ့ၣ်တဖၣ် စဲအ့ၣ်တၢ်လဲၤထီၣ်လဲၤထီသ့ၣ်တဖၣ် အိၣ်အါမးလီၤ. ပှၤကညီတ့လီၤပာ်လီၤဝဲသ့ၣ်တဖၣ်န့ၣ် တဘျီတခီၣ် ပဝဲသ့ၣ်တဖၣ် ပပာ်လၢတၢ်သ့ၣ်တဖၣ်အံၤ အရ့အဒိၣ်ကတၢၢ်လၢပတၢ်အိၣ်မူအဂီၢ်လီၤ. မၤသးဒ်သိးပဘါထီၣ်ဘၣ်တၢ်သ့ၣ်တဖၣ်အံၤ စဲအ့ၣ်တၢ်လဲၤထီၣ်လဲၤထီ information သ့ၣ်တဖၣ် technology သ့ၣ်တဖၣ် phone သ့ၣ်တဖၣ် တၢၢ်သ့ၣ်တဖၣ် ကါသ့ၣ်တဖၣ် တၢ်လၢပထံၣ်လၢပမဲာ် ပှၤလၢတၢ်လၢပှၤကညီမၤသ့ၣ်တဖၣ်န့ၣ် ပပာ်ဒိၣ်ပာ်ကဲ တလၢကွံာ်အခၢး မၤသးဒ်သိးပဘူၣ်ထီၣ်ဘါထီၣ် တၢ်သ့ၣ်တဖၣ်အံၤန့ၣ် အိၣ်သ့ဝဲလၢ ပဝဲခရံာ်ဖိနၤယၤသ့ၣ်တဖၣ်တၢ်အိၣ်မူပူၤန့ၣ်လီၤ. တၢ်သ့ၣ်တဖၣ်အံၤ ပကြၢးပာ်သူၣ်ပာ်သးစ့ၢ်ကီးန့ၣ်လီၤ. တၢ်သ့ၣ်တဖၣ်အံၤ ဒ်ပဝဲသ့ၣ်တဖၣ်ပကအိၣ်မူအိၣ်ဂဲၤအဂီၢ်န့ၣ် လိၣ်ဝဲသပှၢ်ကတၢၢ်, ဘၣ်ဆၣ်သနာ်က့ဒီး မ်သုတနုာ်လီၤလၢကစၢ်ယွၤအလီၢ်တဂ့ၤန့ၣ် ပကြၢးပာ်သူၣ်ပာ်သးစ့ၢ်ကီးန့ၣ်လီၤ. ဒီးအကတၢၢ်တမံၤန့ၣ် ကတၢၢ်တမံၤန့ၣ် အရ့ဒိၣ်စ့ၢ်ကီးန့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ် ယဲဒၣ်အံၤယမ့ၢ်ကစၢ်လီၤ. ယဲဒၣ်အံၤယမ့ၢ်ကစၢ်လီၤ. ပှၤတနီၤနီၤ ဆိကမိၣ်လီၤအသး, ပာ်ထီၣ်ထီအသး, ပာ်ကဖၢလၢအသး, ယဲဒၣ်အံၤယမၤတၢ်သ့ခဲလၢာ်လီၤ. ယဲဒၣ်အံၤယကျဲၤသ့ခဲလၢာ်လီၤ. ယတၢ်အိၣ်မူန့ၣ် ကစၢ်ယွၤတလိၣ်ဘၣ်, တသန့ၤသးလၢကစၢ်ယွၤစ့ၢ်ကီးဘၣ်, တနာ်ကစၢ်ယွၤစ့ၢ်ကီးဘၣ်. ယဲဒၣ်အံၤယမ့ၢ်ကစၢ်လီၤ. ယမၤသ့ခဲလၢာ်လီၤ. ယမၤအဃိ ယမူယမၤအဃိယအီၣ်ဘၣ်လီၤ. မတၤမးတလိၣ်ဘၣ်. တလိၣ်ယပာ်ဂံၢ်ပာ်ဘါလၢကစၢ်ယွၤဘၣ်. ဒ်န့ၣ်သ့ၣ်တဖၣ် ပဝဲဒီပုၢ်ဝဲၢ်နၤယၤပတၢ်အိၣ်မူ တဘျီဘျီကဲထီၣ်သ့လီၤ. တၢ်အံၤ ကဲထီၣ်သ့ဖဲပပာ်ထီၣ်ထီပသးအကတီၢ်, ပပာ်ကဖၢလၢပသးအကတီၢ်န့ၣ် သးအဝဲအံၤ ယဲဒၣ်အံၤ ပပာ်လီၤပသးဒ်ပမ့ၢ်ကစၢ်လီၤ. လၢပဖီခိၣ်န့ၣ် ပတပာ်သရၣ်လၢၤဘၣ်. ပှၤဟ့ၣ်ကူၣ်နဲၣ်ကျဲပှၤတဘျီတခီၣ် ပတအဲၣ်ဒိးကနၣ်လၢၤဘၣ်. ယသ့လီၤ, ယဘၣ်လီၤ, ယမၤကဲလီၤ, ယကူၣ်သ့လီၤ, ယဆိကမိၣ်သ့လီၤ. တၢ်သ့ၣ်တဖၣ်အံၤ လုၢ်ဘၢဒိၣ်စိလၢပဝဲခရံာ်ဖိတၢ်အိၣ်မူန့ၣ် ပတၢ်အိၣ်မူလီၤဂာ်ဒ် ပပာ်လီၤပသးဒ်သိးကစၢ်ယွၤလီၤ. လံာ်စီဆှံသူၣ်လိပှၤစ့ၢ်ကီး ပတကနၣ်လၢၤဘၣ်. မိၢ်ပၢ်သ့ၣ်တဖၣ် ကသူၣ်လိပှၤ ဘၣ်ဆၣ်သနာ်က့ ပတကနၣ်လၢၤဘၣ်. သရၣ်သမါသ့ၣ်တဖၣ် သူၣ်လိနဲၣ်ယုပှၤ ဘၣ်ဆၣ်သနာ်က့ ပတအဲၣ်ဒိးကနၣ်လၢၤဘၣ်. ပပာ်လီၤပသး ပမၤပသးဒ် ယမ့ၢ်ကစၢ်ဒ်န့ၣ်အဆၢကတီၢ်သ့ၣ်တဖၣ် ပဝဲနၤယၤသ့ၣ်တဖၣ် ပတၢ်အိၣ်မူ ဖဲပတဆိကမိၣ်ကတီၢ် အိၣ်သ့စ့ၢ်ကီးန့ၣ်လီၤ. တၢ်အံၤကစၢ်ယွၤတဘၣ်အသးစ့ၢ်ကီးဘၣ်. ပကထံၣ်ဘၣ်ဖဲ မၤတၢ်အဆၢဒိၣ် 12, မၤတၢ်အဆၢဒိၣ် 12 ဆၢဖိ 21 ဒီး 21 တုၤလၢ 23 န့ၣ် ပကထံၣ်ဘၣ်တၢ်ဂ့ၢ်တခါနီၤ ယကဖးပြန့ၣ်. ဒီးမုၢ်နံၤလၢအသ့ၣ်ဖးဝဲန့ၣ် စီၤဟ့ရိာ်ကူထီၣ်သိးထီၣ်စီၤပၤအကူအသိး, ဒီးဆ့ၣ်နီၤလၢအလီၢ်ပစိာ်အဖီခိၣ်, ဒီးဟ့ၣ်လီၤအကလုၢ်လီၤ. ဒီးပှၤဂီၢ်မုၢ်ကိးပသူထီၣ်ဝဲ မ့ၢ်ကစၢ်တဂၤအကလုၢ်သီၣ်လီၤ. တမ့ၢ်ဘၣ်ပှၤကညီအကလုၢ်သီၣ်ဘၣ်. ဒီးမ့ၢ်အတစံးပတြၢၤဘၣ်ယွၤဒီး ကစၢ်အကလုၢ်တဂၤတီၢ်အီၤတကီၢ်ခါ, ဒီးလၢၢ်ဧိၤစှၤဧိၤအီၣ်ကွံာ်အီၤ, ဒီးအသးဟးထီၣ်ကွံာ်လီၤ. ပကထံၣ်ဘၣ် စီၤပၤဟ့ရိာ်, စီၤပၤဟ့ရိာ်န့ၣ်မ့ၢ်ဝဲဒၣ် ပှၤပၢဝ့ၢ်တဂၤ, အိၣ်ဒီးအစိကမီၤ အိၣ်ဒီးအလီၢ်အလၤ, စီၤကပၤတဂၤအံၤန့ၣ် တၢ်လီၤဆီလၢအတၢ်အိၣ်မူန့ၣ်မ့ၢ်ဝဲဒၣ်ပာ်ထီၣ်ထီအသး, ပာ်ထီၣ်ထီအသး မ့ၢ်လၢအလုၢ်အီၣ်လုၢ်အီဘၣ် ပၢဘၣ်ဝ့ၢ်တဖျၢၣ်န့ၣ်အဃိန့ၣ် မၢလၢထံဖိကီၢ်ဖိသ့ၣ်တဖၣ် ကစံးပတြၢၤအီၤဒ်သိးကစၢ်တဂၤအသိး, ကဘၣ်ဘၣ်ကိးသတြီထီၣ်စီၤပၤအဝဲန့ၣ်လၢ ကစၢ်တဂၤအသိးန့ၣ် ပကထံၣ်ဘၣ်လီၤ. ဝ့ၢ်ဖိသ့ၣ်တဖၣ်ဘၣ်ပတြၢၤလၢ စီၤပၤဟ့ရိာ်ကတိၤတၢ်ကတိၤ တၢ်အံၤန့ၣ် ကစၢ်ယွၤစံးကတိၤတၢ်လီၤ. နီၢ်နီၢ်န့ၣ် မ့ၢ်ဒၣ်ပှၤကညီလီၤ. ပှၤကညီစံးကတိၤတၢ်န့ၣ် လၢစီၤပၤဟ့ရိာ်တၢ်ပာ်ထီၣ်ထီအသးအဖီခိၣ်န့ၣ် ပှၤဘၣ်ပတြၢၤအီၤလၢ တၢ်အံၤန့ၣ် ကစၢ်ယွၤစံးကတိၤတၢ်လီၤန့ၣ် စီၤပၤဟ့ရိာ်မၤဝဲ ပာ်ထီၣ်ထီအသး, ဟံးန့ၢ်လၢကစၢ်ယွၤအလီၢ်, ဟံးန့ၢ်လၢကစၢ်ယွၤအလီၢ်, မၤသးဒ်သိးယၤန့ၣ်ကစၢ်လီၤ, ပှၤကဘၣ်ဘါထီၣ်ယၤလီၤ, ပှၤကဘၣ်ပတြၢၤယွၤလီၤ. စီၤပၤဟ့ရိာ်မၤဝဲဒ်န့ၣ်, တဘျီဃီန့ၣ် လၢၢ်သ့ၣ်တဖၣ်ဟဲထီၣ်ဝဲ, ဒီးအီၣ်ကွံာ်စီၤပၤဟ့ရိာ်, ဒီးသံသဒၣ်ကွံာ်ဝဲ, အသးဟးထီၣ်ကွံာ်ဝဲန့ၣ် ပကထံၣ်ဘၣ်လၢစီၤပၤဟ့ရိာ် အတၢ်အိၣ်မူပူၤစ့ၢ်ကီးန့ၣ်လီၤ. တၢ်အံၤ ပှၤလၢအမၤအသးဒ်သိး ယဲဒၣ်အံၤယမ့ၢ်ကစၢ်တဖုန့ၣ်လီၤ. ပာ်ထီၣ်ထီအသးလီၤ. ပာ်ကဖၢလၢအသးလီၤ. ဟံးန့ၢ်ကစၢ်ယွၤအလီၢ်, ဟံးန့ၢ်ကစၢ်ယွၤအလီၢ်, မ့ၢ်လၢမၤဂ့ၤမၤစၢၤဘၣ်ပှၤဂၤအဃိန့ၣ် ပှၤဂၤသ့ၣ်တဖၣ်ကဘၣ်ဘူၣ်ထီၣ်ဘါထီၣ်အီၤ, မၤဝဲဒ်န့ၣ်, မၤဝဲဒ်န့ၣ် အဃိသတးဒီးအတၢ်အိၣ်မူ ဟးဂီၤကွံာ်ဝဲန့ၣ် ပကထံၣ်ဘၣ်လီၤ. ပဝဲဒီပုၢ်ဝဲၢ်နၤယၤသ့ၣ်တဖၣ် ပတၢ်အိၣ်မူ ပမၤနၢၤတၢ်ထဲလဲၣ်, ပလဲၤခီဖျိဘၣ် တၢ်လဲၤခီဖျိသ့ၣ်တဖၣ်ဒီး ပသ့ၣ်ညါတၢ်ထဲလဲၣ်, ပကဲဒိၣ်ထဲလဲၣ်, ပစိကမီၤအိၣ်ထဲလဲၣ်, ပကဲထီၣ်ပှၤလၢအမၤနၢၤတၢ်ထဲလဲၣ်, ဒိၣ်ထီၣ်ထဲလဲၣ်ထဲလဲၣ်နာ်သက့ဒီး ပဟံးန့ၢ်ကစၢ်ယွၤအလီၢ်တသ့ဘၣ်. ပကဘၣ်အိၣ်ဒီးတၢ်ဆီၣ်လီၤသးလၢကစၢ်ယွၤအဖီလာ်လီၤ. ပပာ်ထီၣ်ထီပသးလၢပဒီပုၢ်ဝဲၢ်သ့ၣ်တဖၣ်, ပခ့ပပှၤသ့ၣ်တဖၣ်, ပပှၤမၤသကိးတၢ်အဖီခိၣ်သ့ၣ်တဖၣ်အဖီခိၣ်စ့ၢ်ကီးတသ့ဘၣ်န့ၣ် စီၤပၤဟ့ရိာ်အတၢ်အိၣ်မူအပူၤန့ၣ် သိၣ်လိပဝဲနၤယၤသ့ၣ်တဖၣ်န့ၣ်လီၤ. အဃိသတးဒီး တၢ်ကစီၣ်လၢမုၢ်ဆါအံၤ တဲပှၤလၢ ပတဘၣ်မ့ၢ်ပှၤသ့ၣ်တဖၣ်လၢအဘါထီၣ်ကစၢ်အဂုၤအဂၤသ့ၣ်တဖၣ်ဘၣ်. တၢတမံၤန့ၣ် တိစ့ကစၢ်, ဒီးခံမံၤတမံၤန့ၣ် ဟၢဖၢကစၢ်, ဒီးသၢမံၤတမံၤန့ၣ် ကစၢ်လၢအမၤနၢၤပတၢ်အိၣ်မူသ့ၣ်တဖၣ်, လူၤလၢ်သကဲးပဝး လၢတဂ့ၤတဝါသ့ၣ်တဖၣ်, တၢ်ပီးတၢ်လီလၢအမၤနၢၤပတၢ်အိၣ်မူသ့ၣ်တဖၣ်န့ၣ် မ်သုတကဲထီၣ်ပတၢ်အိၣ်မူကစၢ်တဂ့ၤ. လွံၢ်မံၤတမံၤန့ၣ် ကစၢ်လၢပှၤကညီတ့ဝဲသ့ၣ်တဖၣ် ကအိၣ်ဝဲအကလုာ်ကလုာ်လီၤ. ခ့ခါတၢ်လဲၤထီၣ်လဲၤထီအသိးန့ၣ် တကြၢးကဲထီၣ်စ့ၢ်ကီးပတၢ်အိၣ်မူကစၢ်ဘၣ်. ယဲၢ်မံၤတမံၤန့ၣ် ယဲဒၣ်အံၤ ယမ့ၢ်ကစၢ်လီၤ. သးတမံၤအံၤ မ်သုတအိၣ်ထီၣ်တအိၣ်ဘၣ်လၢ ပဝဲခရံာ်ဖိနၤယၤသ့ၣ်တဖၣ် ပတၢ်အိၣ်မူအပူၤတဂ့ၤ. မ်ပကအိၣ်ဒီးတၢ်ဆီၣ်လီၤသး လၢယွၤဒီးပှၤကညီအမဲာ်ညါ, မ်ပကမ့ၢ်ပှၤသ့ၣ်တဖၣ်လၢအဘါထီၣ်ကစၢ်ယွၤ လၢသူၣ်လၢသးဒီးတၢ်မ့ၢ်တၢ်တီအပူၤ, လၢတၢ်အဲၣ်ဘၣ်ကစၢ်ယွၤအပူၤ, လၢတၢ်အဲၣ်ဘၣ်ပဒီပုၢ်ဝဲၢ်အပူၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါပဒီပုၢ်ဝဲၢ်သ့ၣ်တဖၣ်လၢကစၢ်ယွၤကလုၢ်ကထါ တအါတစှၤန့ၣ်လီၤ. မ်ယွၤဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤပဝဲသ့ၣ်တဖၣ်, ယွၤအသးမုၢ်စီဆှံကပၢဆှၢဒံးပှၤဆူညါ, ဒ်သိးဒီးပကအိၣ်မူမၤလၢပှဲၤယွၤအတၢ်ဘၣ်သးန့ၣ် မ့ၢ်တၢ်ဆၢကတီၢ်ထုကဖၣ်လီၤ. တၢ်ဘျုး. ပၢ်